ဂီၤလၢအဂ့ၤ ဂီၤလၢအဂ့ၤတဘျီကဒီး ကိးမီၢ်တကိး ကညီဖိမိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဖိဒိၣ်ကၢ်လံ ကိးဒံကိးဂၤဒဲး အဝဲဒၣ် สำนักข่าวชายขอบ ထံဆၢကီၢ်ဆၢအတၢ်ကစီၣ် Trans Border News အတၢ်ကစီၣ်ပာ်ဖျါဝဲဒၣ် တဲာ်တဲာ်ခီန့ၣ် ပာ်ဖျါထီၣ်ဝဲဒၣ်လၢမဟါ ဖဲအသီ 20 အဝဲဒၣ်တၢ်ကီၢ်ခိၣ်လဲၤလီၤလၢ ဝ့ၢ်ကံၢ်မဲ အခိၣ်တီဒုးကွဲးဝဲဒၣ်ဒ်အံၤနၤဧၢ, ကွဲးဝဲဒၣ် สส พรรคประชาชน ဆဲးတိဝဲဒၣ်ပဒိၣ် ဆဲးတိဂၢ်ကိၢ်ဝဲပဒိၣ်လၢအကမၤလီၤမၢ်ကွံာ်ဝဲတၢ်အီၣ်ကဘျံးအီၣ်ကဘျၣ် ဘၣ်ဃးလၢတၢ်ဒိယိၤအခိၣ်ဂီၤသ့ၣ်တဖၣ် ဘၣ်မနုၤလဲၣ် อนุทิน ชาญวีรกูล ဒီးအပှၤဘၣ်မူဘၣ်ဒါခဲလၢာ်ခဲဆ့ လီၤလီၤဝဲဒၣ်လၢဝ့ၢ်ကံၢ်မဲ ဒီးဖီၣ်ဝဲဒၣ်သဝီသးပှၢ်ကနါနၤ ဒီး นายอำเภอ သ့ၣ်တဖၣ် ပှၤလၢ อำเภอ လၢအဘၣ်ထွဲဘၣ်ဃး ဒီးဘၣ်တၢ်ဟ့ၣ်အဝဲသ့ၣ်တၢ်ကမၣ်ဒၣ်ဝဲစုာ်စုာ်န့ၣ်လီၤ. တၢ်ဂ့ၢ်န့ၣ်ခီဖျိလၢမၤန့ၢ်ပှၤတၢ်ဂီၤ ပတတဲလၢတၢ်ဂီၤတိာ်ဘၣ် တၢ်ဂီၤနီၢ်ကီၢ်ကၠါကဲထီၣ်ဝဲဒၣ် ယိၤအခိၣ်ဂီၤ บัตรประจำตัวประชาชน န့ၣ်လီၤ. ကဲထီၣ်ဝဲဒၣ် สัญชาติไทย ဘၣ်မတၤဒ်လဲၣ်န့ၣ် တၢ်ကဲထီၣ်သးအိၣ်ဒ်သိးယတဲတၢ်ကစီၣ်မဟါတခါန့ၣ် အဝဲဒၣ်ပှၤတရူးသ့ၣ်တဖၣ်န့ၣ် ဟ့ၣ်ဝဲဒၣ်စ့ဒိၣ် ပှၤတရူး จีนเทา သ့ၣ်တဖၣ်န့ၣ် ဝဲလီၤဝဲစ့တၢ်အစ့အိၣ်ဝဲ တဂၤနွံကလီၢ်ဃိးကလီၢ်လၢန့ၣ်ခီဒီး တဟ့ဒီးပှၤကဒိးန့ၢ်ဘၣ်စ့ဒုး ပှၤခိၣ်ပှၤနၢ်သ့ၣ်တဖၣ်န့ၣ် corruption ဝဲကဲထီၣ်က့ၤတၢ် corruption န့ၣ်လီၤ. တကးဒံးဘၣ် လၢပှၤလၢအကဘၣ်ဒိးန့ၢ်ကဒီးခိၣ်ဂီၤ လၢအအိၣ်ဖျဲၣ်လၢကီၢ်ကၠီၣ်တဲၣ်ပူၤသ့ၣ်တဖၣ် ဒီးပှၤလၢအကၠီဝဲတၢ်ဂီၤဘီဘီနီၣ်ဂံၢ်ဃိး တဲဝဲဒၣ်နီၤ နီၣ်ဂံၢ်ဃိး စးထီၣ်ဝဲနီၣ်ဂံၢ်ဃိးသ့ၣ်တဖၣ်န့ၣ် အအိၣ်ဝဲမ့ၢ်ပှဲၤထီၣ် 5 နံၣ်လၢကီၢ်ကၠီၣ်တဲၣ်ပူၤန့ၣ် အဝဲဒၣ်ကဘၣ်ဒိးန့ၢ်ဝဲဒၣ်ခိၣ်ဂီၤကဲထီၣ်ဝဲပှၤကီၢ်ကၠီၣ်တဲၣ်ဖိစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ တၢ်တမၤအသးဒ်န့ၣ်ဘၣ်နီၤ အဝဲဒၣ် สส พรรคประชาชน ပကကွၢ်ကဒီးမတၤတဂၤကဒီးလဲၣ်နီၤ မ့ၢ်ကဒီးဝဲ สส ပှၤကညီတဂၤလၢပကိးလၢ မၤနိ ခံရံဖူဝၣ်ဒိတဂၤကဒီး အဝဲဒၣ်န့ၣ်ကဲ สส party list บัญชีรายชื่อ လၢ People's အ พรรค အဝဲဒၣ်ပာ်ဖျါထီၣ်ဝဲလၢတၢ်ကစီၣ် ဘၣ်ဃးလၢတၢ်အီၣ်ကဘျံးအီၣ်ကဘျၣ်ဒီးတၢ်ဃ့ဝဲဒၣ်ပှၤလၢကကဲထီၣ် ကီၢ်ကၠီၣ်တဲၣ်ခိၣ်ဂီၤအကျိၣ်အစ့ ဒီးတကးဒံးဘၣ် မၤ သူဝဲဒၣ်ကျဲကဘျံးကဘျၣ်လၢအဝဲဒၣ်မၤန့ၢ်က့ၤဝဲတရူး ပှၤတရူးတထ့သ့ၣ်တဖၣ်အခိၣ်ဂီၤ ဒီးဟံးန့ၢ်ဝဲဒၣ်ပှၤတရူးတထ့ဒီးက့ၤဆီတလဲန့ၢ်ဝဲဒၣ် မၤလီၤမၢ်ကွံာ်ဝဲပှၤအမံၤလၢအကြၢးန့ၢ်ဝဲသ့ၣ်တဖၣ် ဒီးဖၢလီၤကဒါက့ၤဝဲ ကၠီၣ်တဲၣ်ကိးဝဲ สวมเอกสาร နီၤ สวมบัตรประชาชน အဃိန့ၣ် ကီၢ်ခိၣ်လဲၤလီၤန့ၣ် စ့ဝဲခဲလၢာ်ခဲဆ့ ဘၣ်ဆၣ်သနာ်က့နီၤ สส မၤနိ ခံရံဖူဝၣ်ဒိစံးဝဲဒၣ် တၢ်အဝဲအံၤန့ၣ် ကဘၣ်သုးဒီးဆူအမဲာ်ညါ ကဘၣ်မၤလီၤမၢ်ကွံာ်အီၤ ကဘၣ်မၤလၢအဂ့ၢ်အကျိၤတဲဝဲဒၣ်နီၤ တၢ်အနီၢ်ကီၢ်န့ၣ် ပဒိၣ်ဖးဒိၣ်အိၣ်ဒီးအတၢ်ပျဲအတၢ်ကလုၢ် တၢ်ဟ့ၣ်လီၤတၢ်ကလုၢ်လၢမၢပှၤမၤန့ၢ်က့ၤပှၤသ့ၣ်တဖၣ်အံၤအတၢ်ဂီၤလၢ တနီၤနီၤအိၣ်လၢကီၢ်ကၠီၣ်တဲၣ်ပူၤ နံၣ် 10 20 တၢ်ဂီၤတဘ့ၣ်လီၢ်လီၤ ကြၢးဘၣ်လၢကန့ၢ်ယိၤခိၣ်ဂီၤတန့ၢ်ဒံးဘၣ် ဒီးပဒိၣ်ပပှၢ်လၢဟဲမၤတၢ်သ့ၣ်တဖၣ် တၢ်ကူၣ်ဘၣ်ကူၣ်သ့ပတီၢ်တတုၤဒံးဘၣ် တနၢ်ပၢၢ်တၢ်ဂ့ၢ်လၢဘၣ်ဃးလၢ ทะเบียน သ့ၣ်တဖၣ်လီၤတံၢ်လီၤဆဲးဘၣ်. ကြၢးလၢကဃုပှၤလၢအအိၣ်ဒီးတၢ်နၢ်ပၢၢ်သ့ၣ်ညါ နၢၤထံကီၢ်အတၢ်ဘျၢ ကြၢးဒိးန့ၢ်ဝဲဒၣ် ဒ်လဲၣ်ဒ်လဲၣ်န့ၣ် ကြၢးမၤန့ၢ်ဝဲဒၣ်တဘျီဃီန့ၣ်လီၤ. မ့တမ့ၢ်ဘၣ်န့ၣ် တဲဝဲဒၣ် အိၣ်ယံာ်ယံာ် စုဆံးယံာ်ယံာ် တၢ်ကလုၢ်လၢပဒိၣ်ဖးဒိၣ်ဟီလီၤလံ လၢတၢ်ဖီခိၣ်လၢဝ့ၢ်ဘီကီးန့ၣ် တၢ်ကလုၢ်တၢ်ပျဲသ့ၣ်တဖၣ်အိၣ်လံ. ဘၣ်ဆၣ်သနာ်က့ ကီၢ်ဆၣ်အကရူၢ်ကရၢ ဒီး ဒူသဝီခိၣ်နၢ်သ့ၣ်တဖၣ် တတီထီၣ်ဘၣ် အိၣ်အိၣ်အိၣ် ယံာ်ထီၣ်န့ၣ် အိၣ်ဒီးတၢ်ဃ့ဝဲဒၣ်ကျိၣ်စ့ တဘျီတဂၤခံဂၤလဲၤမၤဝဲဒၣ် ကဲ မ့ၢ်ဘၣ်သးန့ၣ် ဟ့ၣ်လီၤ. နီၢ်ကီၢ်ပှၤတဒူၣ်အံၤ စီၤစီၤမၤနိတဲဝဲဒၣ်တလၢာ်စ့လၢာ်ကျိၣ်နီတဘးဘၣ်. ခီဖျိလၢတၢ်ဒိးတကဲအီၣ်ကျိၣ်စ့အဃိသတးန့ၣ် ပှၤလၢ အဝဲဒၣ်နီၣ်ဂံၢ်ဃိး နီၣ်ဂံၢ်ဃိးနီၤ หมายเลข 8 หมายเลข 9 หมายเลข 8 လၢအကဘၣ်แปลงสัญชาติနီၤ အဝဲကဘၣ်ဒုးကဲထီၣ်က့ၤဝဲဒၣ် အခိၣ်ဂီၤဆူ ကီၢ်ကၠီၣ်တဲၣ်အခိၣ်ဂီၤ ကီၢ်ကၠီၣ်တဲၣ်ထံဖိကီၢ်ဖိသ့ၣ်တဖၣ်န့ၣ် ဘၣ်တၢ်ဃ့အီၤစ့ ပှၤလၢအစ့အိၣ်အတအိၣ်သ့ၣ်တဖၣ်န့ၣ် အဝဲဒၣ် เอกสารแบบ 89 နီၤ တဲဝဲဒၣ်နီၤ ဝံသးစူၤနီၤ 89 သ့ၣ်တဖၣ် အနီၣ်ဂံၢ်ခိၣ်တီလၢ 89 သ့ၣ်တဖၣ်န့ၣ် အဝဲဒၣ် ပှၤသ့ၣ်တဖၣ်အံၤနီၤ ကဲထီၣ်ဝဲဒၣ် တၢ်မၤတၢ်ကမၣ် လၢအပူၤကွံာ်တၢ်ဖီၣ်အီၤဒီဒူၣ်ဒီထၢ ပာ်ဖျါထီၣ်ဝဲဒၣ်အနီၣ်ဂံၢ်နီၣ်ဒွး ဘၣ်ဆၣ်သနာ်က့ ယတပာ်ဖျါထီၣ်လၢၤဘၣ်ကထီတလၢ တၢ်ဂ့ၢ်ခိၣ်သ့ၣ်လၢ စီၤစီၤမၤနိးစံးကတိၤဝဲဒၣ်န့ၣ် မ်ပဒိၣ်ဖးဒိၣ်သ့ၣ်တဖၣ်လၢအဘၣ်ထွဲဘၣ်ဃး ကသမံသမိး ဒီးလူၤဖီၣ်က့ၤ လူၤမၤဘၣ်က့ၤပှၤလၢအမၤတၢ်ကမၣ်သ့ၣ်တဖၣ် တၢ်နီၢ်ကီၢ်န့ၣ် ပှၤလၢအကဘၣ်ကဲထီၣ်ဝဲကီၢ်ကၠီၣ်တဲၣ် ပှၤလၢအအိၣ်ဖျဲၣ်လၢကီၢ်ကၠီၣ်တဲၣ်ပူၤ ဒီးဟဲအိၣ်ဝဲဒၣ်ယံာ်သ့ၣ်တဖၣ် အိၣ်ဒီးအဒၢးအလီၢ်တၢ်အိၣ်တၢ်ဆိးလီၢ်လီၤတံၢ်လီၤဆဲးသ့ၣ်တဖၣ်န့ၣ် ကြၢးဒိးန့ၢ်ဝဲနီၤ. ဘၣ်ဆၣ်သနာ်က့ လၢတၢ်ဒိးတကဲအီၣ်စ့အဃိသတးန့ၣ် အဝဲဒၣ် ကျဲးစၢးဝဲဃုစ့ ဒီးဘှဲၣ်ဝဲဒၣ်စ့အိၣ်တနီၤ အဝဲန့ၣ် ပှၤမၤတၢ်ကမၣ်န့ၣ် ကမၣ်ဝဲဒၣ်လၢ ပှၤခိၣ်ပှၤနၢ်သ့ၣ်တဖၣ် စးထီၣ်လၢဒူသဝီပူၤတုၤလၢကီၢ်ဆၣ်အရူန့ၣ် နီၢ်ကီၢ်တလၢာ်ဘၣ်. ကဘၣ်မၤဝဲဖဲလီၢ်လီၤ ကဘၣ်မၤန့ၢ်ဝဲဖဲလီၢ်လီၤ. ဒီးအဝဲဒၣ်ဒိးတကဲဝဲစ့န့ၣ် မၤဝဲ တဘျီ လွံၢ်ဂၤယဲၢ်ဂၤ တဘျီခံဂၤသၢဂၤ လၢအကျါန့ၣ် တၢ်လီၢ်ဖဲန့ၣ် စီၤစီၤမၤနိးစံးဝဲဒၣ် เชียงราย မ့ၢ်ဂ့ၤ เชียงใหม่ မ့ၢ်ဂ့ၤ အိၣ်ဒီးတၢ်တိာ်ထီၣ်န့ၢ်တၢ်မၤ တၢ် corruption ဘၣ်ဃးလၢတၢ်ဂီၤတၢ်ဖှီၣ် မၤန့ၢ်ပှၤတရူးအတထ့သ့ၣ်တဖၣ် ဒီးပှၤတနီၤအမံၤအိၣ်သၣ်အိၣ် နကွၢ်ဝဲဒၣ်လၢ အဝဲဒၣ်တၢ်အခံတခါလံာ်ခိၣ်ဆၢၣ်အပူၤ လၢကီၢ်ကၠီၣ်တဲၣ်အပူၤ လၢဟီၣ်ကဝီၤဝဲန့ၣ် မ့ၢ်ထံၣ်ဝဲဒၣ်ဒီးပှၤလၢအဲၣ်ဒိးမၤဝဲဒၣ် ကန့ၢ်အပတီၢ်ထ့လဲၣ် တၢ်တအိၣ်နီတမံၤဘၣ် တဆဲးလီၤဘၣ်အမံၤနီတမံၤဘၣ် မ့ၢ်ဘှဲၣ်စ့ဒီး ပှၤမၤန့ၢ်အီၤတၢ်ပနီၣ်တခါတခါ 5 နံၣ်ကဒီးန့ၣ် ပှၤတဲအီၤလၢ နကကဲထီၣ်ပှၤကီၢ်ကၠီၣ်တဲၣ်ဖိ ဒီးပှၤလၢအအိၣ်တ့ၢ်လံလၢကကြၢးကဲထီၣ်ပှၤကီၢ်ကၠီၣ်တဲၣ်ဖိန့ၣ် အဂၤလၢကလီကလီသ့ၣ်တဖၣ် တဘၣ်တၢ်ကနူၤဃုကနၣ်ဃုာ်အီၤဘၣ်. စီၤစီၤမၤနိးစံးဝဲဒၣ်နီၤ ဒီးစီၤစီၤမၤနိးပာ်ဖျါထီၣ်ကဒီးဝဲဒၣ်တဲဝဲဒၣ်ကအံၤနီၤ တၢ်ဟ့ၣ်တၢ်ခွဲးတၢ်ယာ်ဒီးတၢ်ပျဲ တၢ်အၢၣ်လီၤအီလီၤအိၣ်ဝဲဒၣ်လၢကီၢ်ကၠီၣ်တဲၣ်အပဒိၣ်ဖးဒိၣ်နီၤ တဘျီခံဘျီညါလံနီၤ လၢမဟိတနံၣ်တဘျီနီၤ 28 သီ July 2024 ဒီးအိၣ်စ့ၢ်ကီး ပှၤသ့ၣ်တဖၣ်အံၤန့ၣ် ခဲလၢာ်ခဲဆ့န့ၣ် အိၣ်ဝဲဒၣ်အဂၤ 48,3626 ဂၤ ဒီးဘၣ်တၢ်ပာ်ပနီၣ်လၢမ့ၢ်ပှၤကလုာ်ဒူၣ်သ့ၣ်တဖၣ် လၢအအိၣ်တ့ၢ်လံယံာ်လၢကီၢ်ကၠီၣ်တဲၣ်ပူၤ, ဒီးမ့ၢ်ပှၤလၢအဟဲအိၣ်ဖျဲၣ်ထီၣ်လၢကီၢ်ကၠီၣ်တဲၣ်ပူၤ, မ့တမ့ၢ်ဘၣ်ပှၤဃ့ၢ်မှံဟးဖျိးလၢအဟဲအိၣ်ဝဲဒၣ်လၢကီၢ်ကၠီၣ်တဲၣ်ပူၤလၢအအိၣ်ဒီးအတၢ်အိၣ်တၢ်ဆိးလီၢ်လီၤတံၢ်လီၤဆဲး, ဒီးဒိးန့ၢ်ဘၣ်တၢ်မၤနီၣ်မၤဃါအမံၤအသၣ်သ့ၣ်တဖၣ်, အဝဲဒၣ်န့ၣ် ကြၢးဝဲဒီး အလီၢ်အိၣ်ဝဲနီၢ်ကီၢ်လၢ တၢ်ကဘၣ်မၤန့ၢ်အီၤ တၢ်ကဘၣ်ဟ့ၣ်အီၤ ကၠီၣ်တဲၣ်အခိၣ်ကဝီၤ ကိးဝဲဒၣ် แปลงสัญชาติ န့ၣ်လီၤ. အဃိသတးန့ၣ် တၢ်တရဲၣ်တကျဲၤဘၣ် ဒီးတၢ်တနၢ်ပၢၢ် တၢ်ဂ့ၢ်တၢ်ကျိၤလီၤတံၢ်လီၤဆဲးဘၣ်အဃိသတးန့ၣ် ကဲထီၣ်ဝဲဒၣ် corruption လၢကီၢ်ကၠီၣ်တဲၣ်ပူၤ တမ့ၢ်ထဲလၢ เชียงใหม่ เชียงราย ဘၣ် တဲဝဲဒၣ်လၢဖယါအီၤဒီးအိၣ်က့ အိၣ်တၢ်လီၢ်ဘူးကကိးတီၤဒဲးခီ စီၤစီၤမၤနိးတဲဝဲဒၣ် နမ့ၢ်ဃုသမံသမိးက့ၤလီၤတံၢ်လီၤဆဲးန့ၣ် နကထံၣ် ပှၤထံဖိကီၢ်ဖိသ့ၣ်ညါဝဲ ပှၤဃ့စ့ ပှၤသဝီဖိသ့ၣ်ညါဝဲ ပှၤဃ့အီၣ်စ့ အဘၣ်ဆၣ်တၢ်အုၣ်သးတအိၣ်ဘၣ်, တၢ်အုၣ်သးတအိၣ်ဘၣ်. သ့ၣ်ညါဝဲဒၣ်လၢ အိၣ်န့ၢ်ပှၤစ့ဒီး slip န့ၣ် အိၣ်တီၢ် လၢကလဲၤတၢၣ်ဝဲနီၢ်ကီၢ်ကၢ်န့ၣ် တၢၣ်ဝဲဒၣ်တဘူၣ်ဘၣ်, ပျံၤလီၤ အနီၢ်ကစၢ်သး ပျံၤလီၤအသးသမူန့ၣ်လီၤ. ဘၣ်မနုၤလဲၣ် ပှၤမၤတၢ်သ့ၣ်တဖၣ် တမ့ၢ်ပှၤဆံးကီၢ်ဆံးကဲဘၣ်နီၤ, စးထီၣ်လၢဒူသဝီခိၣ်နၢ် လဲၤတုၤလၢကီၢ်ဆၣ်အခိၣ်အနၢ်သ့ၣ်တဖၣ်န့ၣ် အီၣ်လီၤတၢ်ဘျၢန့ၣ်ထံၣ်ဧါနီၤ, ဒ်သိးကီၢ်ခိၣ်အနုၣ်ထံလဲၤ စ့ပၠးက့ၤဝဲဒီး လဲၤဖီၣ်ဆွံလီၤဝဲဒၣ်လၢဃိာ်ပူၤ ပၣ်ဒီးကရူၢ်ခိၣ် ပၣ်ဒီးသဝီသးပှၢ် ပၣ်ဒီးပလး ပၣ်ဒီးနၢ်ဖုခဲလၢာ်ခဲဆ့လီၤ. အဃိသတးန့ၣ် ဒ်သိးသုတကဲထီၣ်တၢ်ကဘျံးကဘျၣ်တဂ့ၤန့ၣ် စီၤစီၤမၤနိးစံးဝဲဒၣ် ကဘၣ်အိၣ်ဒီးတၢ်ဟံးမူဒါလီၤတံၢ်လီၤဆဲး ဒီးတၢ်မၤနီၢ်ကီၢ်ကၢ်မၤစၢၤက့ၤဝဲဒၣ် ပှၤတဖုအံၤလၢအကြၢးဒိးန့ၢ်ဝဲန့ၣ်လီၤ. မ်အသုတမ့ၢ်တၢ်ဃ့အီၣ်ကျိၣ်ဃ့အီၣ်စ့ ဒီးဟဲဟံးန့ၢ်ပှၤကညီလၢကၢ်ဃၢၤဖၢလီၤ လၢပှၤတဖုအံၤအလီၢ်ဒီး ဒုးကဲထီၣ်လၢပှၤကီၢ်ကၠီၣ်တဲၣ်ဖိအဝဲဒၣ်န့ၣ် မ့ၢ်ဝဲဒၣ် corruption န့ၣ်လီၤ. အဃိသတးန့ၣ် ကီၢ်ခိၣ်အတၢ်လဲၤလီၤမၤဃံးဖီၣ်ဃံး ဒီးဟ့ၣ်တၢ်ကမၣ်လံန့ၣ် မ်ကီၢ်ခိၣ်အတၢ်ဖံးတၢ်မၤသ့ၣ်တဖၣ်အံၤ ကမၤစဲးသးဆူညါ, ကဘၣ်စဲးသွဲးသးဆူညါ တဘၣ်ပာ်ပတုာ်ထဲထဲအံၤဘၣ်. ဘၣ်မနုၤလဲၣ်တၢ်ခါအံၤ အိၣ်ဝဲဒၣ်လၢမဟါထၢ မထီနုၤအစုပူၤ ဘၣ်ဃးလၢပဒိၣ်ဖးဒိၣ်လၢတၢ်ပၢတၢ်ပြးတပၤ အခိၣ်ဆၢၣ်န့ၣ် မ့ၢ်ဝဲဒၣ်ကီၢ်ခိၣ်အနုထံ ဒီးအဝဲမ့ၢ်စ့ၢ်ကီးကီၢ်ခိၣ် ဒီးမ့ၢ်စ့ၢ်ကီး ပၢပြးလၢကီၢ်ကၠီၣ်တဲၣ်ဒီတဘ့ၣ်ညါအခိၣ်အနၢ် မ်ကစးထီၣ်လဲၤမၤလီၤမၢ်ကွံာ်ဝဲဒၣ်တၢ်ဒ်အံၤသ့ၣ်တဖၣ်လၢကဲထီၣ်သး မ်ကဂုာ်ကျဲးစၢးဟ့ၣ်လီၤက့ၤဝဲဒၣ်ပှၤလၢအကြၢးဒိးန့ၢ် ကီၢ်ကၠီၣ်တဲၣ်အခိၣ်ဂီၤသ့ၣ်တဖၣ် လၢအဆိလၢအချ့ဒီးလီၤတံၢ်လီၤဆဲးဘၣ်လီၢ်ဘၣ်စးန့ၣ်လီၤ. ယကတဲပှဲၤလီၤ ပှၤကွဲးဝဲဒၣ်တစှၤဘၣ် အိၣ်ဆူၣ်အိၣ်ချ့လဲၤထီၣ်လဲၤထီ ပဃုစူၢ်တၢ်မၤနၢၤအဖီတၢၢ် ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.